ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ ယအဲၣ်ဒိးတဲဝဲဒၣ်တၢ်ကစီၣ်တကဲဖိန့ၣ်လီၤ. မူခိၣ်ဒီးစူၤဃီလီၤ, မၤတဘၣ်ဘၣ်, လဲၤတန့ၢ်တၢ်တန့ၢ်ဘၣ်. အဃိသတးဒီး တနံၤညါတဲသးတၢ်ကစီၣ်တဆဲး မ့ၢ်လဲၤမ့ၢ်အိၣ်ဒီး ပကဖီလီၤန့ၢ်သုယဲ, လဲၤမ့ၢ်တအိၣ်ဒီးမၤတဘၣ်ယံၤဘၣ်. တနံၤညါအံၤ ယအဲၣ်ဒိးတဲဝဲဒၣ်တၢ်ကစီၣ်န့ၣ် ပယီၤသံတ့ၢ်ဝဲဒၣ်လၢဘလူ အတၢ်သွၣ်ခိၣ်န့ၣ်အဂၤ, ခီပညီကသံဒုးပှၤ တၢ်ကစီၣ်ပာ်ဖျါလၢကသံအဂၤ 60, န့ၣ်ပှၤမၤန့ၢ်အဝဲအကၠိၣ်ဖဲ အဂၤ 30 န့ၣ်လီၤ. တၢ်တခါ, ဒီးဆူညါတခါန့ၣ် အဝဲ ကဆ့ၣ်ကီၢ်ခဲအံၤန့ၣ် ထံဒိၣ်ဝဲဒၣ် အါအါဂီၢ်ဂီၢ် ဒီးတၢ်လီၤမုၢ်လီၤဘၢအိၣ်ဝဲဒၣ်န့ၣ်လီၤ. ဆူညါတခါ ရၢၢ်ခၢၣ်ကီၢ် တၢ်ကၠိဝဲဒၣ်ဒီးထံဒိၣ်ဝဲဒၣ်န့ၣ်လီၤ. ဆူညါတခါ အဝဲ NUG ဒီးအမူသကိးလၢအမၤသကိးတၢ်သ့ၣ်တဖၣ် ယိၤခိၣ်နၢ်ကိးထံၣ်လိာ်အီၤလၢဝ့ၢ်ကံၢ်မဲ ဖဲလါထီၣ် 13 သီအဂီၢ်န့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် အဝဲပယီၤသုးမီၤစိရိၤသ့ၣ်တဖၣ် ကိးထံၣ်လိာ်ဝဲဒၣ်ကလုာ်ဒူၣ်ဖိ လၢကညီဖိအကျါစ့ၢ်ကီးန့ၣ် အဝဲပာ်ဃုာ်ပာ်ဂီၢ် တဒူၣ်ခံဒူၣ်န့ၣ်လီၤ. နာ်က့တကိးဝဲတဘျီဃီဘၣ်, လဲၤဂာ်ပူၤဂာ်တီၤလီၤ. ဒီးဆူညါတခါန့ၣ် အဝဲ ဘၣ်ဃးဒီး Ukraine ဒီး Iran, Ukraine ဒီးအဝဲန့ၣ်န့ၣ် Russia အတၢ်ကစီၣ်တကဲးဖိန့ၣ်လီၤ. တၢ်ကစီၣ်တၢတၢတခါန့ၣ် ယဟံးန့ၢ်အီၤလၢအဝဲ The Irrawaddy News အပူၤန့ၣ်လီၤ. အဝဲကွဲးလီၤဖဲတနံၤညါအံၤလီၤ. တဂီၤညါအံၤန့ၣ် အဝဲ Irrawaddy News ပာ်ဖျါဝဲဒၣ်လၢတဂီၤညါအံၤန့ၣ် Jeff Felten ဟဲခးဝဲဒၣ်တၢ်ဒိၣ်ဒိၣ်မုၢ်မုၢ် ဒိၣ်ဒိၣ်အါအါန့ၣ်လီၤ. ဘၣ်မနုၤအဃိလၢအဘၣ်ဟဲခးတၢ်ဒိၣ်ဒိၣ်မုၢ်မုၢ် ဒိၣ်ဒိၣ်အါအါအဘျီတဖၣ်ဘျီလဲၣ်န့ၣ် တၢ်ဂ့ၢ်တၢ်ကျိၤဒုးအိၣ်မး. ခီဖျိလၢ ဖဲမဟါတနံၤန့ၣ် အဝဲတၢ်နဲၣ်လီၤအိၣ်ဝဲဒၣ်လၢ ပယီၤအသုးန့ၣ် တၢ်လၢသီ 10 အတီၢ်ပူၤမး, ခီပညီလါတဘ့ၣ်ယၤသီ 10 န့ၣ် ကဘၣ်မၤန့ၢ်က့ၤဝဲဒၣ်ဘလူမ့ၢ်လဲၤပာ်တၢ်န့ၣ်လီၤ. တၢ်နဲၣ်လီၤတၢ်မၤမူ နဲၣ်လီၤဝဲဒၣ်ကၠါမူနါမူလီၤ. ဘၣ်ဆၣ်သနာ်က့န့ၣ် ဖဲမဟါတနံၤန့ၣ် ဆံးဝဲဒၣ်လၢခီပညီကထီၣ်ဝဲဒၣ်မဟါ မ့ၢ်ဝံၤဒီး တနံၤညါကရှဲပျီဝဲ. ဘၣ်ဆၣ်သနာ်က့န့ၣ် ထီၣ်ဝဲဒၣ်န့ၣ် တန့ၢ်ဘၣ်အမဲာ်ညါန့ၣ် အဝဲတၢ်ဘၣ်ဒိဘၣ်ထံးဒီးအါ, တၢ်သံတၢ်ပှၢ်ဒီးအါ, အဃိသတးဒီး အဝဲသ့ၣ်တဖၣ်န့ၣ် ဘၣ်ဂုၤက့ၤအခံန့ၣ်လီၤ. ဒီးဖဲလၢအဂုၤက့ၤအခံန့ၣ် တကးဒံးဘၣ်န့ၣ် အဝဲအပှၤသ့ၣ်တဖၣ်န့ၣ် သံဝဲဒၣ်အါအါဂီၢ်ဂီၢ်န့ၣ်လီၤ. နာ်က့ဟီဒုးမ့မ့ၢ်လၢသံဒုး တၢ်ခးတယာ်ဝဲ ကအိၣ်ဝဲဒၣ်လၢပှၤ 60 န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢ ပှၤမၤန့ၢ်အကၠိ လၢဘလူတၢ်သွၣ်ခိၣ်ဟီဒုး အဝဲအိၣ်ဝဲဒၣ် ပကတဲလဲၣ် အဂၤ 30 ဘျဲၣ်ကပိာ်ကပၤဖဲန့ၣ်လီၤ. တၢ်အါထဲန့ၣ်ညါဘၣ်, ဒီးတၢ်စုကဝဲၤ တၢ်ပီးတၢ်လီ နာ်က့ပှၤမၤန့ၢ်စ့ၢ်ကီးတၢ်တနီၤန့ၣ်လီၤ. လၢတၢ်ဂ့ၢ်ဒ်န့ၣ်အဃိသတးဒီး ပယီၤအသုးမီၤစိရိၤသ့ၣ်တဖၣ်န့ၣ် တဂီၤညါအံၤဃ့ကဒါက့ၤဝဲဒၣ် စ့ၢ်ကီး တၢ်မၤစၢၤ လၢကဘီယူၤ ဟဲဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဒၣ်န့ၣ်လီၤ. ဒီးကျိသီၣ်ဒီး ပနၢ်ဟူကိးဂၤဒဲးယံၤလီၤ ပှၤလၢအအိၣ်မဲဆီ ဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ်လီၤ. ဒီးတကးဒံးဘၣ်န့ၣ် အဝဲ ပကွၢ်က့ၤလၢ တၢ်ဂီၤထီၣ်ဝဲဒၣ်တဘ့ၣ် အဝဲထံၣ်လိာ်အသးဒီး ဖါတံၢ်မီၤသူဝဲ အဝဲန့ၣ်သုးခိၣ်မီၤသူ, ပကွၢ်က့ၤန့ၣ် ဒ်သိးခဲအံၤန့ၣ် ဖါတံၢ်မီၤသူန့ၣ် ပကတဲလၢန့ၣ် မူဝဲဒီးဖးဒိၣ်ညါ, ဒီးမ့ၢ်တဲန့ၣ် ပကတဲလၢအရှ့ၣ်အဝးမး, ခီပညီန့ၣ် အလီၢ်လၤမူဒါတၢ်စိတၢ်ကမီၤန့ၣ် အိၣ်ဖးဒိၣ်ညါ, ဘၣ်မနုၤအဃိပတဲလၢ အအိၣ်ဖးဒိၣ်ညါလဲၣ်န့ၣ် အဝဲတၢ်ဂီၤတဘ့ၣ်န့ၣ် ကူရၣ်ဒီးဆါဘီဘံၣ်တဘ့ၣ် ဒီးဆ့ကၤ ယိယိဖိမုၢ်ဆ့ၣ်မုၢ်ဂီၤတဘ့ၣ်လီၤ. နပယီၤသုးခိၣ်သုးနၢ်သ့ၣ်တဖၣ်န့ၣ် ဟဲက့ၤကွၢ်တၢ်မ့ၢ်န့ၣ် မၤတၢ်ကျိဖုၣ်ဘၣ်ဆၣ်သနာ်က့န့ၣ် ဘၣ်ဆှူလီၤခိၣ် ဒီးဘၣ်တဲတကိးတၢ်န့ၣ်လီၤ. အဃိသတးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. တမံၤဂ့ၤတမံၤဂ့ၤလီၤ. ပှၤတဲအါဂၤဒီးအါမံၤ ပှၤတဲတမံၤဒီးတမျိုးလီၤ. နယၤဟီဒုး တမျိုးမ့ၢ်တဲလၢ ဖုအိၣ်လၢညါတဂၤကစၢ်တဲ တၢ်အိၣ်မူန့ၣ် ဖဲအိၣ်မူဖးယံာ်လံ, နပယီၤဘါထီၣ်ဘၣ်သးတဘျီလီၤ သးသးမုာ် သးမုာ်သံဒီး သးသးမုာ်အိၣ်လီၤမး. အဃိသတးန့ၣ်ဒီး ပတဲကညီဖိဒ်သိးသိးလီၤ. အဝဲဒီး ပကညီဖိက့ၤ ဖါတံၢ်မီသိးနာ်က့, ဖုမီသိးဧါ ဖါတံၢ်မီသိးဧါ နာ်က့န့ၣ် အဝဲ နကွၢ် ဆၢထၢၣ်န့ၣ်ဒီး ပယီၤပာ် ယူးယီၣ်ပာ်ကဲအီၤ, ဘၣ်ဆၣ်ဒီးယူးယီၣ်ပာ်ကဲဝဲန့ၣ်မ့ၢ်လံ, ပာ်လုၢ်ပာ်ပှ့ၤလံ. ဘၣ်ဆၣ်ဒီးတၢ်ကသူအီၤဒ်လဲၣ်, ဒီးတၢ်ကကိးတရံးအီၤဒ်လဲၣ်ခီဒုး အဝဲ အိၣ်ဒၣ်လၢအကစၢ်အတၢ်ဆၢတဲာ် ဒီးအတၢ်ဖံးတၢ်မၤ ဆူမဲာ်ညါန့ၣ်လီၤ. အဝဲန့ၣ်တခါ ဒီးဆူညါတခါ ယအဲၣ်ဒိးတဲဝဲဒၣ်လၢ တၢ်ဒုးတၢ်ယၤဒုးဆိၣ်ဝဲဒၣ်လၢမ့ၢ်လဲၤပာ် ဒီးပလူလီၤ. မ့ၢ်ကွၢ်က့ၤဒုးအဝဲဘူးဒီး ပကတဲလၢ DKBA စံအုးစံကၠိ ဘူးဒီး DKBA အတီနီၢ်မုၢ်ထီၣ်အဌာနချုပ်လီၤ. လၢအဘူးဒံးအဃိသတးဒီး အဝဲကိးထံၣ်ဝဲဒၣ် သုးခိၣ်သုးနၢ် DKBA သုးခိၣ်သုးနၢ်န့ၣ် လဲၤတဘျုးဂၤညါ လၢတၢ်တဲသကိးအဂီၢ်န့ၣ်လီၤ. ဘၣ်ဃးလၢ ဟံးဝဲဒၣ် ငြိမ်းချမ်းရေး အဂီၢ်န့ၣ်လီၤ. ဘၣ်ဆၣ်ဒီးပကွၢ်က့ၤလၢ DKBA အသုးခိၣ်ထၢၣ်အီၤဒုးတဲဝဲဒၣ်ဒ် ခီပညီန့ၣ် ဖုစီၤလါပှဲၤမၤဝဲအသိးဒီးသးကမၤဒ်န့ၣ်လီၤ. ဘၣ်ဆၣ်ဒီးတၢ်လၢအဝဲန့ၣ်န့ၣ် အလီၤဘၣ်ယိၣ်တခါ ဒီးတၢ်လၢအဝဲန့ၣ်န့ၣ် ခီပညီပှၤဖီၣ်ဃံးအီၤန့ၣ်အိၣ်တခါ, ပှၤဖီၣ်ဃံးအီၤန့ၣ်အိၣ်တခါန့ၣ်ဒ်လဲၣ်န့ၣ် သုဝဲသ့ၣ်တဖၣ်န့ၣ် လ့ၤတက့ၢ်, လ့ၤတက့ၢ်နီၤ. သုတဘၣ်မ့ၢ်ပှၤလၢအဘၣ်ထွဲဘၣ်ဃးဒီး scammer ဘၣ်န့ၣ် အဝဲအတၢ်ဖီၣ်ဃံးတၢ်အီၣ်ဖဲန့ၣ်လီၤ. ဒီးတၢ်န့ၣ်လဲၤတုၤလၢ ကအိၣ်ဒီးပှၤတဲနၤဒ်န့ၣ်ဘျီဒီး တမံၤဂ့ၤတမံၤဂ့ၤခီဒီး နဘၣ်ဒိကနၣ်ယဲၢ်, နကဲနဲက့ၤမ့ၢ်တုၤဒီးနမၤတၢ်သ့လီၤ. တၢ်လၢအအိၣ်ဒီးနၤ တၢ်လၢနမၤအီၤညီနုၢ် တၢ်လၢနမၤအီၤသ့သ့ၣ်တဖၣ်, ဒီးတကးဒံးဘၣ်န့ၣ် အဝဲ တဲဝဲဒၣ်ဒ်န့ၣ်လီၤ. ဝံၤန့ၣ်တကးဒံးဘၣ်န့ၣ် ပယီၤ အခီပညီန့ၣ် ပကတဲလဲၣ်န့ၣ် DKBA န့ၣ် အဝဲတၢ်ဟ့ၣ်ပလီၢ်ဒ်န့ၣ်ဝံၤ ဒီးတကးဒံးဘၣ် မ့ၢ်ကွၢ်က့ၤ ဒ်သိးတၢ်သိၣ်ထီၣ်ဘှီထီၣ်သ့ၣ်တဖၣ် ယဆိကမိၣ်သးလၢပယီၤအဆဲးဆါမူကအိၣ်ဧါတအိၣ်ဧါဒီးယတတဲဘၣ်. တၢ်ဒ် ဆိကမိၣ်သးလၢပယီၤန့ၣ်ကအီၣ်ဘၣ်ဝဲလီၤ. ဒ်သိးမဟါကိၣ်လၢမ့ၢ်လဲၤပာ်မ့ၢ်ဂ့ၤ, ဒ်သိးကၠီခဲမ့ၢ်ဂ့ၤ, သ့ၣ်တဖၣ်န့ၣ်ဒုး အတၢ်ဘၣ်ဘျုးဘၣ်ဖှိၣ်မ့ၢ်အိၣ်ဒၣ်ပယီၤဒုးကဘၣ်အီၣ်ဝဲ, မ့ၢ်တအီၣ်ဘၣ်ဝဲဒုး နမၤဒ်သိး PDF တၢ်လီၢ်မ့ၢ်ဂ့ၤ, KNLA တၢ်လီၢ်မ့ၢ်ဂ့ၤ, KNU တၢ်လီၢ်မ့ၢ်ဂ့ၤ, ဃဲသံ အိၣ်အထိၣ်သၢထိၣ်လွံၢ်ထိၣ်ဒီးထးဝါတဘ့ၣ်ခံဘ့ၣ်တၢ်ခးအကၠီ ခးဝဲဒၣ်တုၤလၢ ပကတဲလဲၣ်န့ၣ် တၢ်ဘါယွၤသရိာ်ယ့ၣ်, သီခါဖၠၣ်ယ့ၣ်, ကၠိထီယ့ၣ်, ဒီးပကတဲတၢ်သူၣ်ထီၣ်လါမ့ၢ်ဒိၣ်အီၤတကဲးဖိမ့ၢ်နီၤ, အဝဲန့ၣ်ဃီဒီးမ့ၢ်ဝဲဒၣ်တၢ်တခါလၢပကဘၣ် ဆိကမိၣ်န့ၣ်လီၤ. ဒီးတကးဒံးဘၣ်န့ၣ် ပကွၢ်က့ၤလၢ ဖါတံၢ် BGF အဖွဲ့စ့ၢ်ကီးန့ၣ် အဝဲတၢ်သူၣ်ထီၣ်ဒုးအိၣ်ဖဲအကြၢး, ဂ့ၤဖဲအကြၢး, အပတီၢ် standard လၢဝ့ၢ်န့ၣ်န့ၣ် အိၣ်တနီၤယံၤ, နာ်က့န့ၣ် ပယီၤတခါနီတဘျီဘၣ်. ယဆိကမိၣ်သးပယီၤန့ၣ် မ့ၢ်တန့ၢ်ဘၣ်တၢ်န့ၣ် ကဘၣ်မၤထီၣ်တၢ်တမံၤမံၤ, ဘၣ်ဆၣ်သနာ်က့အိၣ်ဝဲဒၣ်တခါလၢ ဒွးသးမ့ၢ်မၤန့ၣ် သးဒုၣ်သးဒါကအါထီၣ်ဧါ, နီၣ်ဂံၢ်တၢတခါ, တခါတခါန့ၣ် သးမ့ၢ်မၤဘၣ်ဖုန့ၣ် ခီပညီန့ၣ် သးမူသးတကိးကလီၤစှၤဒီး အတၢ်ဘၣ်ယိၣ်ဘၣ်ဘီ အတၢ်ဆိကမိၣ်ဆိကမးဒီး ကအိၣ်ဝဲကလုာ်ကလုာ်လီၤမး, နပတအိၣ်လၢအပူၤဒီး ပကယါတဘၣ်ဘၣ်. အဝဲန့ၣ်ဃီဒီးတၢ်လၢ ယအဲၣ်ဒိးပာ်ဖျါန့ၣ်လီၤ, တၢ်ထံၣ်န့ၣ်လီၤ. ဒီးဆူညါတခါန့ၣ် တၢ်ကစီၣ်န့ၣ် အ့ရၣ်ဝံၤဒံးထါဒီးပာ်ဖျါဝဲလၢ People's Spring အီၤဒီး ပာ်ဖျါဝဲဒၣ်န့ၣ်လီၤ. အဝဲပာ်ဖျါဒၣ်လဲၣ်န့ၣ် ခီဖျိလၢထံကီၢ်တၢ်ဃံတၢ်စ့ၤတၢ်ဘၣ်ယိၣ်ဘၣ်ဘီဒ်အံၤအဃိသတးဒီး အဝဲ ဖဲအံၤန့ၣ် NUG ဒီး KNU ဒီး CNA RCSS မ့ၢ်ဂ့ၤ, ဒီး KNPP ခိၣ်နၢ်သ့ၣ်တဖၣ်, ဒီးမိၢ်ခိၣ်နၢ်သ့ၣ်တဖၣ်န့ၣ် ဖဲလါထီၣ် 13 သီန့ၣ် အဝဲယိၤခိၣ်နၢ်သ့ၣ်တဖၣ် ပကိးထံၣ်အီၤလၢယိၤကီၢ်တၢ်လီၢ်တတီၤန့ၣ်လီၤ. ဘၣ်ဆၣ်ဒီး တၢ်ဂ့ၢ်တၢ်ကျိၤလၢဖျါအီၤန့ၣ် မ့ၢ်ဝဲဒၣ် ယိၤအခိၣ်အနၢ်တဲဖျါတၢ်ဒၣ်လၢ ဆ့မဲာ် ပကတဲလၢ အဝဲကံၢ်မဲသၣ် အံၤမဲန့ၣ်လီၤ. အဝဲမ့ၢ်တဲဖျါအီၤဒီး တၢ်သ့ၣ်ညါအီၤမ့ၢ်နီၤ. အဃိသတးဒီးအဝဲတဲဖျါဒီး အဃိသတးဒီးအဝဲတၢ်ကစီၣ်ပာ်ဖျါထီၣ်ဝဲန့ၣ်လီၤ. အဃိသတးဒီးတၢ်လၢထံရူၢ်ကီၢ်သဲးန့ၣ် တၢ်ကန့ၣ်လီၤ. ကဘၣ်တဲဘျီဘျီ ကဘၣ်မၤဘျီဘျီ ကဘၣ်ဒိၣ်ဘျီဘျီ ကဘၣ်ဖီၣ်ဘျီဘျီ ကဘၣ်နုာ်ဘျီဘျီလီၤသၢ. အဝဲန့ၣ်ဟီဒုးမ့ၢ်ဝဲဒၣ် တၢ်တခါလၢ ပကဘၣ်ပာ်သူၣ်ပာ်သးန့ၣ်လီၤ. အဝဲန့ၣ်တခါ တၢ်တနံၤညါအံၤဒီး တၢ်ဘၣ်ထွဲဘၣ်ဃးညီ အဝဲပှၤတဲဝဲတၢ်စူၢ်တၢ်အုး ဟးတဂ့ၤ, တၢ်စူၢ်တၢ်အုး ဟးတညီဘၣ်, တၢ်စူၢ်တၢ်အုး တၢ်ဟ့ၣ်ပလီၢ်မၤကိၣ်လၢတၢ်မဲာ်ညါလံ. ဘၣ်ဆၣ်သနာ်က့ မ့ၢ်ကွၢ်က့ၤလၢယူရိၣ်ခီပၤဒီးတၢ်ကိၢ်, အမဲရကၤပၤဒီးတၢ်ကိၢ်, မ့ၢ်အဝဲ natural disaster ကဲအသးဒ်လဲၣ်ဒီး ပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် တၢ် လၢတပာ်ဒီးတၢ်ကၠိ, အဃိသတးဒီး ပမ့ၢ်ကွၢ်က့ၤလၢအဝဲန့ၣ်န့ၣ် ပကတဲလဲၣ်န့ၣ် ကချ့ၣ်ကီၢ်န့ၣ် မူခိၣ်န့ၣ်ကၠိဝဲဒၣ်တဘျုးနံၣ်တဘျုးသီ, ဒီးထံဒိၣ်ဃိၣ်ယွၤ, ထံၣ်လီၤထွံဃီလီၤထွံကၢၢ်လး သ့ၣ်တဖၣ်န့ၣ်အိၣ်ဝဲဒၣ်အါမးန့ၣ်လီၤ. လၢတၢ်ဂ့ၢ်ဒ်အဃိသတးဒီး အဝဲန့ၣ်န့ၣ် ပှၤထုးထီၣ်ကချ့ၣ် ပှၤဘၣ်မူဘၣ်ဒါသ့ၣ်တဖၣ်စ့ၢ်ကီးန့ၣ် အဝဲထုးထီၣ်လံာ်ထုးထီၣ်လဲၢ်လၢ ပတဘၣ် ခီပညီန့ၣ် ပတဘၣ်ဟးနါစံၣ်နါစိၤဘၣ်, ဒီးပတဘၣ်လဲၤထီၣ်က့ၤလီၤဘၣ်. တၢ်လိၣ်လၢအရ့ဒိၣ်ဖီကါမ့ၢ်တအိၣ်ဘၣ်န့ၣ် ထံဒိၣ်ခဲအိၣ်သ့ၣ်ကကၢ်ဝးကဃံ န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် လၢ ပကတဲလဲၣ်န့ၣ် လၢ အဝဲ ရၢၢ်ခၢၣ်ကီၢ်, ရၢၢ်ခၢၣ်ကီၢ်စ့ၢ်ကီးန့ၣ် မဟါန့ၣ် ယထံၣ်လၢ အဝဲ Western News ပာ်ဖျါဝဲဒၣ်န့ၣ်လီၤ. အဝဲကွဲးဒၣ်ဒ်လဲၣ်န့ၣ် ကချ့ၣ်ကီၢ်မဟါန့ၣ် ထံဒိၣ်ဝဲဒၣ်တၢ်စူၤ ဒီးပကတဲလၢဟံၣ်ဖိဃီဖိလီၤဘျၢဂ့ၤ လီၤဆီဒၣ်လၢ မြောက်ဦး အမ့ၢ်တၢ်လီၢ်ဖဲန့ၣ်သ့ၣ်တဖၣ်, ဒီးအဝဲန့ၣ်န့ၣ်ဒီး ပကတဲလၢတၢ်ဘၣ်ဒိဘၣ်ထံးအိၣ်စ့ၢ်ကီး ဟံၣ်ဟးဂီၤဃီဟးဂီၤန့ၣ်လီၤ. ဒီးတကးဒံးဘၣ်န့ၣ် ပမ့ၢ်ကွၢ်က့ၤအဝဲကွဲးဒၣ်မ့ၢ်နီၤ, မ့ၢ်ကွၢ်က့ၤဝဲဒၣ် ရၢၢ်ခၢၣ်ကီၢ်န့ၣ် အတၢ်လၢအပူၤကွံာ်ဝဲဒၣ်နံၣ် 20 30 န့ၣ် အဝဲပကတဲလၢ တၢ်ကစူၤပာ်သံ တဘၢဘၢညါန့ၣ်ဒုး တအိၣ်နီတဘျီဘၣ်မ့ၢ်နီၤ. တၢ်ကစူၤသံတဘၢဘၢညါန့ၣ် ဒီးထံကဒိၣ်ပသံထီၣ် ထံတဒိၣ်ဒုးတမ့ၢ်အဒိၣ် တကဲတမ့ၢ် နာ်က့ကဒိၣ်ပသံပတီၢ်လၢဟံၣ်လီၤဘၢဃီလီၤဘၢထီၣ်ပတီၢ်တုၤလၢန့ၣ်ဒုး အဝဲတအိၣ်နီတဘျီဘၣ်. လၢတၢ်နံၣ် 20 30 အကတီၢ်ပူၤန့ၣ် အခဲအံၤန့ၣ် မ့ၢ်ကဒါဝဲဒၣ်တၢ်လၢအမၤထီၣ်ကဒါက့ၤအသးအဆိကတၢၢ်တဘျီန့ၣ်လီၤ. ဒီး ပကွၢ်ကဒါအံၤဟီဒုး မ့မ့ၢ်လၢတၢ်အိၣ်သးဒ်န့ၣ်အဃိသတးဒီး နလဲၤကွၢ်လၢ သုးမီၤစိရိၤအ lobby ပကတဲလၢအပှၤတဲတၢ်န့ၣ် ယလဲၤကွၢ်လၢကိးသဲး အဝဲကိးသဲး အ Telegram ပူၤ ကွဲးလီၤဝဲဒၣ်လၢ ခီပညီန့ၣ် ပှၤတနီၤနီၤန့ၣ် အဲၣ်ဒိးတဲဒၣ်လၢသးတအိၣ်ဝဲဒၣ်လၢ စစ်ကောင်စီ အတၢ်တီခိၣ်ရိၣ်မဲအဖီလာ်ဘၣ်, ဒီးသးတအိၣ်ဝဲဒၣ်လၢ စစ်ကောင်စီ အတၢ်ပၢတၢ်ဆှၢအဖီလာ်ဘၣ်. ဘၣ်ဆၣ်သနာ်က့ခဲအံၤဒုး အတၢ်ကိးဝဲဒၣ်လၢ လွတ်မြောက်နယ်မြေ လီၤ. အိၣ်ဝဲဒၣ်ခီပညီန့ၣ် အိၣ်ဝဲဒၣ်လၢ ပ ခီပညီန့ၣ် အကစၢ်တၢ်ပၢလီၤသးဟီၣ်ကဝီၤလံန့ၣ်လီၤ. ဒီးလၢအတၢ်အိၣ်ဝဲဒၣ်လၢတၢ်ပၢလီၤသးဟီၣ်ကဝီၤဒ်န့ၣ်အဃိသတးဒီး ခီပညီန့ၣ် လၢတၢ်အိၣ်သးဒ်န့ၣ်အဃိသတးဒီး အဝဲ ခဲအံၤန့ၣ် ထံဒိၣ်ဃိၣ်ယွၤန့ၣ် အဘၣ်အီၤမနုၤလဲၣ် တဲဝဲ. ဒီးအဃိသတးန့ၣ် ပှၤတဲဒၣ်န့ၣ် ပှၤတဲဆဲးအဲးဒၣ်မး ပယီၤတဂၤန့ၣ် တဲဆဲးဒၣ် နဒၣ်ထံဒိၣ်ဃိၣ်ယွၤတဘၣ်ဃးဒီး နကကဲ စစ်ကောင်စီ ဧါ, နကကဲ democracy ဧါ, နကကဲ dictator ဧါ, နကကဲ communist ဧါ တၢ်ထံဒိၣ်အဒိၣ်လီၤန့ၣ်နီၤ. အဃိသတးန့ၣ် အဝဲတဲဆဲးအဲးက့ၤတၢ်ဒ်န့ၣ် ဒီးဒ်န့ၣ်အသိး မ့ၢ်ကွၢ်က့ၤလၢတရူးကီၢ်နာ်က့န့ၣ်ခဲအံၤန့ၣ် မူခိၣ်စူၤဝဲဒၣ်ဒိၣ်ဒိၣ်မုၢ်မုၢ်, ဒီးဟံၣ်လီၤထွံဃီလီၤထွံ သ့ၣ်ကၢ်ဝးဃံတကးဘၣ်, ဒီးဖဲမဟါတနံၤန့ၣ် ပထံၣ်ဘၣ်လၢတရူးကီၢ်န့ၣ် အဝဲ အခီၣ်ဖံးအခီပနံၣ်ဖးဒိၣ်တဖျၢၣ် အူထီၣ်ကဲထီၣ်ကွံာ်ဝဲဒၣ်န့ၣ်လီၤ. လၢအူထီၣ်ကဲထီၣ်ဝဲဒၣ်ဒ်အံၤအဃိသတးဒီး အဝဲဒၣ် မ့ၢ် တၢ်ပိာ်ထွဲတၢ်ခံဒ်လဲၣ်ဒ်လဲၣ် ပှၤသံပှၤဘၣ်ဒိမဟါန့ၣ် ပှၤဘၣ်ယၤတဲဒၣ်လၢပှၤသံဝဲဒၣ် 28 ဂၤ တကွၢ်တပျၢ်တၢ်ကစီၣ် တကဲဖိန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ လါၡိ တခီပၤ မ့ၢ်တၢ်အိၣ်သး တၢ်ဒုးတၢ်ယၤကက့ၤစးထီၣ်က့ၤအသးန့ၣ် အဝဲပှၤ တယၢ်တဘၣ်ဘၣ်. မ့ၢ်ဃိလဲၣ်န့ၣ် ဖဲမဟါတနံၤန့ၣ် နမ့ၢ်လဲၤကွၢ်လၢ ရွှေဖီမြေ အတၢ်ကစီၣ်န့ၣ် ပာ်ဖျါဝဲဒၣ်လၢ ခီပညီန့ၣ် လါရှိအဝ့ၢ်ပူၤန့ၣ် ခဲန့ၣ်ပှၤခးဝဲဒၣ်ဒိယံၤ ပကတဲလၢ rocket နီၤ, rocket န့ၣ် တဘျုးဖျၢၣ်ညါ ဒီးလီၤတံၢ်ဝဲဒၣ်လၢလါရှိအဝ့ၢ်ပူၤန့ၣ်လီၤ. ဖဲလၢအလီၤတံၢ်လၢလါရှိအဝ့ၢ်ပူၤဒီး အဝဲန့ၣ်တဲထီၣ်ဝဲဒၣ်တၢ်ကီတၢ်ခဲ တၢ်ဘၣ်ဒိဘၣ်ထံးန့ၣ်အိၣ်စ့ၢ်ကီးလီၤ. ဘၣ်ဆၣ်နာ်က့မ့မ့ၢ်လၢပယီၤ အမီၤစိရိၤအပှၤ လၢအဝဲန့ၣ်န့ၣ် ပကတဲလဲၣ်န့ၣ် ဟ့ၣ်ဝဲဒၣ်လီၢ်ဘံၣ်တရၢန့ၣ်မး, အဝဲဟီဒုးတဲဒၣ်လၢ ပှၤခးတၢ်ဆၢန့ၣ် ကမ့ၢ်ဒၣ် MNU လၢ TNLA လၢ KIA KIO လီၤလံ. အဝဲတဲဝဲဒ်န့ၣ်, ဘၣ်ဆၣ်ဒီး တၢ်လၢအဝဲတဲဝဲစိစွဲဒၣ်ဒ်အံၤန့ၣ် ခီပညီန့ၣ် အကီၢ်အထဲးအမံၤအသၣ် တတဲဖျါဝဲဒၣ်လီၤတံၢ်လီၤဆဲးဘၣ်မးနီၤ. တတဲဖျါထီၣ်ဝဲဒၣ်လီၤတံၢ်လီၤဆဲးဘၣ်, ဒီးတတဲဖျါစ့ၢ်ကီးဝဲဒၣ် ခီပညီ တၢ်ကရၢကရိဖဲလဲၣ်တဖုလဲၣ်, တၢ်ကရၢကရိဖဲလဲၣ်တခါလဲၣ်, တၢ်ကရၢကရိမတၤလဲၣ်ဟီဒုး အဝဲတတဲဖျါစ့ၢ်ကီးဝဲဒၣ်ဘၣ်န့ၣ်လီၤ. အဝဲန့ၣ်တခါ အဆူညါတခါန့ၣ် ယအဲၣ်ဒိးတဲလၢ တၢ်လၢ တၢ်စူၤခါအဆၢကတီၢ်ဒ်န့ၣ် အါတက့ၢ်လၢပကဲမိၢ်လုၢ်ပၢ်လၢ်သ့ၣ်တဖၣ်န့ၣ် ပှၤကိးလၢပှၤယူၢ်အီၣ်ကွဲအီၣ် ပှၤအီၣ်ဆံမုၢ်လါခိၣ်န့ၣ် အတၢ်စံၣ်စိၤတဲစိၤန့ၣ်အိၣ်, အဝဲထုကပာ်စွဲၣ်ကမိၣ်လိာ်အသးအါမး တုၤလၢမုၢ်ကံၢ်အီၣ်စုခီၣ်န့ၣ် ခီပညီတဲဝဲ တၢ်ကစူၤ ခီပညီန့ၣ် ထံကကၢၢ်ဟီၣ်ကလာ် တၢ်ကစူၤထံကကၢၢ်ဟီၣ်ကလာ်, အဝဲန့ၣ်လၢၢ်မုၢ်ကကၤ ဝးဘီၣ်ကဖျ့ဖျိ, သ့ၣ်ကကၤဝးကထံ, ထံကဒိၣ်ဃိၣ်ကယွၤ, ခီပညီန့ၣ် အိၣ်လၢသ့ၣ်ထိဟဲက့ၤ အိၣ်လၢဝၣ်ထိဟဲက့ၤ အိၣ်လၢလၢၢ်ကမ့ၢ်ဟဲက့ၤ အိၣ်လၢလ့ကမ့ၢ်ဟဲက့ၤ အိၣ်လၢပီၣ်လဲၣ်ဟဲက့ၤ အိၣ်လၢကစၢၢ်ဟဲက့ၤ, အဝဲထုကပာ်စွဲၣ်ကမိၣ်ဒ်န့ၣ်လီၤ. အဃိသတးန့ၣ်ဒီး ဆၢကတီၢ်ခဲအံၤဒီး တၢ်စူၤဒီနံၤဒီဘ့ၣ်ဒီခံကဲအံၤဟီဒုး တၢ်လိၣ်မ့ၢ်တအိၣ်ဘၣ်ဒီး မ့ၢ်တဟးထီၣ်က့ၤလီၤဘၣ်ဒီးဂ့ၤလီၤ. တၢ်မနုၤလဲၣ်န့ၣ် တဘျီတခီၣ်န့ၣ် တၢ်ဟီၣ်ခိၣ်လဲၣ် တၢ်စူၤဘၣ်အါန့ၢ်အလၢ်အိၣ်က့ၤ, တဘျီတခီၣ်ဒီးအပိာ်ဖးအိၣ်က့ၤ န့ၣ်ပတဲသ့လီၤမးနီၤ. အဝဲန့ၣ်မ့ၢ်တၢ်တခါလၢပကဘၣ်ဆိကမိၣ်ပာ်သူၣ်ပာ်သးန့ၣ်လီၤ. အဝဲန့ၣ်တခါ ဒီးဒ်န့ၣ်အသိးန့ၣ် အဃိသတးန့ၣ်ဒီး တၢ်လဲၤတၢ်က့ၤမ့ၢ်တအိၣ်ဒီးတလိၣ်ဟးဘၣ်မး အဝဲန့ၣ်မ့ၢ်ဒၣ်တၢ်ဟ့ၣ်ပလီၢ်လိာ်သးလီၤ. အဝဲန့ၣ်တခါ ဒီးဆူညါတခါန့ၣ် ကအဲၣ်ဒိးတဲဝဲဒၣ်လၢ တၢ်ကစီၣ်န့ၣ် ဆူမဲာ်ညါတခါန့ၣ် တၢ်ကစီၣ်န့ၣ် ယဟံးန့ၢ်လၢ Salween Press အပူၤန့ၣ်လီၤ. ဘၣ်ဃးဒီးသုးက့တၢ အဟီၣ်ကဝီၤ ပယီၤထိဝဲဒၣ်သုးကျိၤ ဖဲမဟါန့ၣ် ဒီးလၢထိဝဲဒၣ်သုးကျိၤဒံးအဃိသတးဒီး အဝဲန့ၣ်တၢ်ဒုးတၢ်ယၤန့ၣ်ကဲထီၣ်ဝဲဒၣ် ဒီးပထံၣ်ဘၣ်လၢပယီၤသုးမီၤစိရိၤသ့ၣ်တဖၣ်န့ၣ် အပှၤန့ၣ်ဘၣ်သံဘၣ်ပှၢ်ဝဲဒၣ် တဘျုးဂၤညါ အပှၤန့ၣ်ဘၣ်သံဘၣ်ပှၢ်ဝဲဒၣ် ဒီး KNLA ပာ်ဖျါဝဲဒၣ်လၢကဘၣ်သံဝဲဒၣ် စှၤကတၢၢ်န့ၣ်ပှၤယဲၢ်ဂၤလီၤ. နာ်က့န့ၣ်လၢအသံဒ်အဃိသတးဒီး အဝဲန့ၣ် ကဘီယူၤန့ၣ်ဟဲခးတၢ်ဒီးအိၣ်စ့ၢ်ကီး ဒီး ပကတဲလၢဟးဒွဲၣ်က့ၤဝဲဒၣ်ပှၤဟံၣ်ပှၤဃီ ဒွဲၣ်ဝဲဒၣ်ပှၤဟံၣ်မးတဘျုးဖျၢၣ် ခီဖျိလၢအဝဲဟဲလၢဝဲအဃိသတးဒီး နဘၣ်ဂုာ်ထံ နဂုာ်ထံအီၤဒီး အဝဲဖီၣ်တခိတန့ၢ်ဒီးဖီၣ်တၢ်ထံလီၤ. အဝဲန့ၣ်ခီဒၣ်လွံၢ်လါလီၤ. အဆူညါတခါယအဲၣ်ဒိးတဲဝဲဒၣ်လၢ သုးက့ယဲၢ် ပကတဲလဲၣ်န့ၣ် သုးက့ယဲၢ်တၢ်ဒုးကစီၣ်လီၤ. သုးက့ယဲၢ်ပာ်ဖျါဝဲဒၣ် တလါအတီၢ်ပူၤ တၢ်ဒုးန့ၣ်ကဲထီၣ်ဝဲဒၣ်အဘျီ 70 ဘျဲၣ် တၢ်ဒုးန့ၣ်ကဲထီၣ်ဝဲဒၣ်အဘျီ 70 ဘျဲၣ်, ဒီးပယီၤန့ၣ်ကသံဝဲဒၣ်ပှၤ 20 ဘျဲၣ် 30 ဖဲန့ၣ်, ဘၣ်ဆၣ်နာ်မ့မ့ၢ်အဘၣ်ဒိန့ၣ်ပှၤ 50 ဘျဲၣ်န့ၣ်လီၤ. အဃိသတးန့ၣ်န့ၣ် မ့မ့ၢ်လၢပယီၤခးတယိာ်ဝဲဒၣ်ဒိဖးဒိၣ်, ဒ်သိးလၢဟဲထီၣ်လၢ ကမါမီၣ်ကတၢတံမ့ၢ်ဂ့ၤ, ဒီးဒ်သိးလၢဖးပူၤမ့ၢ်ဂ့ၤ, ဒီးအကဘီယူၤ လၢဟဲခးတပျံၤတၢ်သိးဖးပူၤအကပိာ်ကပၤဒီးဟးခးဝဲဒၣ်ကၠိသဝီသ့ၣ်တဖၣ်န့ၣ်အိၣ်ဝဲဒၣ်အါမးန့ၣ်လီၤ. န့ၣ်အဝဲ တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. တခါ ဒီးဆူညါတခါန့ၣ် တၢ်လၢယအဲၣ်ဒိးတဲ Russia Ukraine အတၢ်ဘၣ်ထွဲလီၤ. မ့ၢ်ကွၢ်က့ၤလၢ Donald Trump ထံၣ်လိာ်ဒီး အဝဲ Ukraine လၢတၢတၢတဝီန့ၣ် လၢတၢ်ဘၢၣ်စၢၤဖဲ Joe Biden အခီပညီတကဲလၢၤကီၢ်ခိၣ်ဝံၤအထံၣ်လိာ်အသးအခါန့ၣ် Donald Trump န့ၣ် တဲဝဲဒၣ် Zelenskyy ဖးနးညါမး, နအဲၣ်ဒိးကဲထီၣ်လၢ ဟီၣ်ခိၣ်တၢ်ဒုးသၢဝီတဝီ နအဲၣ်ဒိးမၤတၢ်မနုၤ နအဲၣ်ဒိးမၤတၢ်မတၤညါန့ၣ်, ဘၣ်ဆၣ်သနာ်က့န့ၣ် အဝဲတဲတဲဝံၤဒီး ပကတဲလၢ တဲသကိးဝဲဒၣ်န့ၣ်ဒီး အဝဲပကတဲလၢ Zelenskyy န့ၣ်ဘၣ်က့ၤ အတၢ်မၤစၢၤတန့ၢ်ဘၣ်ဒီးဘၣ်က့ၤလီၤ. ဘၣ်ဆၣ်သနာ်က့န့ၣ် ဖဲတဘျီညါအံၤန့ၣ် ယဆိကမိၣ်သး Donald Trump နာ်က့ တၢ်စံးဘီယံနာ်အံၤန့ၣ် အဝဲပကတဲဒ်ယၤနာ်အံၤန့ၣ် အနၢ်ပၢၢ်ဝဲလီၤ. တၢ်ပှၤထံဒိၣ်ကီၢ်လဲၢ် ပှၤကူၣ်ဘၣ်ကူၣ်သ့ အန့ၣ် ဖဲလၢလဲၤဒုးဝဲဒၣ် Iran ဆၢကတီၢ်ဒီး အဝဲပကတဲ NATO အကရၢန့ၣ် အတၢ်တဟ့ၣ်အီၤ တၢ် ခီပညီန့ၣ် ကဘီယူၤအကျဲ အတၢ်တဟ့ၣ်အီၤန့ၢ်ဘ့ၣ် တၢ်မနုၤသ့ၣ်တဖၣ်ဒီး ကဲထီၣ်တၢ်ကီတၢ်ခဲလၢအဂီၢ်, ကဲထီၣ်တၢ်ကီတၢ်ခဲလၢအဂီၢ်ဒီး ကထိတၢ်လဲမးလီၤ. နာ်က့ဒီးအဝဲန့ၣ် Iran တကနၣ်အီၤဘၣ်. ဒီး Iran နာ်က့စၢ်တဲဝဲလီၤ သးမုၢ်တအိၣ်ဒီးတၢ်စုကဝဲၤဖးဒိၣ်ဒံးဒီး ကညီမၤသးသးလီၤဘျ့လၢာ်လီၤ. ခီဖျိသးအိၣ်ဒံးဒံးအဃိသတးဒီး ပှၤမၤသးတပျၢ်ဘၣ်. နာ်က့ဒီး Donald Trump ဒီးက့ၤတဲသကိးက့ၤတၢ်န့ၣ် ယကွၢ်နာ်က့ဒီး ပာ်ဒ့ၣ်ပာ်ကမၣ်အါကတၢၢ်စပံးလီၤ. လၢအတၢ်တဟ့ၣ်အီၤ airline မတၤမနုၤယါန့ၣ် ဒီးဒ်န့ၣ်အသိးန့ၣ် ဖဲလၢအဝဲတဲသကိးတၢ်ဒ်န့ၣ်ဝံၤ ဒီးတဲသကိးစ့ၢ်ကီးတၢ်ဒီး ပကတဲလၢ Zelenskyy န့ၣ် မၤသးအတၢ်အိၣ်ခံးထီၣ်တကဲးဖိ, အတၢ်အိၣ်ခံးထီၣ်တကဲးဖိဒ်လဲၣ်န့ၣ် အဝဲ ခီပညီတဲ အတၢ်အိၣ်ခံးထီၣ်တကဲးဖိန့ၣ်လဲၣ်န့ၣ် ခီပညီန့ၣ် အဝဲအၢၣ်လီၤဝဲဒၣ်လၢ ခီပညီကဟ့ၣ်ဝဲဒၣ် ပကတဲ ကျိဖးဒိၣ်သ့ၣ်တဖၣ်န့ၣ် လၢကဒီသဒၢလီၤအသးအဂီၢ်န့ၣ် အဝဲအတၢ်ကဟ့ၣ်အီၤလီၤန့ၣ် အဝဲတဲသကိးဝဲဒၣ်လီၤ. နာ်က့န့ၣ် မ့မ့ၢ်လၢ Ukraine ဟီန့ၣ် ကစၢ်မၤတၢ်ယၢၢ်တၢ်ယၢၢ်ဒီး အဝဲပကတဲလၢခါဟးဂီၤဝဲဒၣ် Russia သိန့ၣ် တတီၤဝံၤတတီၤ တတီၤဝံၤတတီၤ တဲဝဲဒၣ်ကစၢ်တဲဝဲဆူမဲာ်ညါတကဲလီၤ. သးကမၤလၢ Moscow နာ်က့န့ၣ် အတၢ်ကဘၣ်ဒိဖးဆါန့ၣ် ဖးဆါညါန့ၣ် အဝဲအၢၣ်လီၤစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးပကွၢ်က့ၤလၢ အမဲရကၤ ဒီး Iran အတၢ်ဒုးဃီဒီး နီၢ်နီၢ် ဖါတံၢ် Trump နာ်က့န့ၣ် ခီၣ်ထံးန့ၣ် ပှၤကိးဂၤဒဲးသ့ၣ်ညါလီၤ. အဝဲ British မ့ၢ်ဂ့ၤ French မ့ၢ်ဂ့ၤ ဆှၢလီၤအကဘီ, အဝဲတဲဒၣ်တၢ်ဒုးကဝံၤလီၤဒီး သုဆှၢလီၤသုတၢ်မနုၤလဲၣ် သုဆှၢဟဲဆှၢလီၤဖဲတဂ့ၤ တဘၣ်မၤဝဲတဲဒၣ်ဒ်န့ၣ်, နဒီးတုၤလၢပှၤကံၣ်ဘျီဝဲပာ်ကမၣ်ဖဲအဝဲန့ၣ် NATO ထိပ်သီးအစည်းအဝေးတအိၣ်ခိၣ်မးကိၣ်န့ၣ်, အဝဲတဲကဒါခီပညီန့ၣ် NATO တမၤယၢၤသးဘၣ်, နာ်က့န့ၣ် အၢၣ်လီၤကဒါ NATO လၢ သးတဟးထီၣ်စ့ၢ်ကီးလၢ NATO ပူၤဘၣ် သးကဘၣ်မၤယၢၤလီၤ. အဝဲန့ၣ်ခီဒီးမၤသး ပှၤဒွးဝဲမ့ၢ်ယဂံၢ်စၢ်လီၤတကဲဒီး ယဘၣ်ပာ်ဖှိၣ်ဒီးပှၤကညီလီၤ, ယမ့ၢ်မၤတဂၤဒီး တၢ်ကီတၢ်ခဲအိၣ်လီၤမးနီၤ. အဝဲန့ၣ်တခါ ဒီးပကွၢ်က့ၤလၢ အဝဲတအိၣ်သးဒ်န့ၣ်အဃိသတးဒီး ပထံၣ်မးလၢအဝဲန့ၣ် တုၤလၢအဝဲစးထီၣ်က့ၤတၢ်ဒုးတၢ်ယၤတဘျီဃီန့ၣ် အမဲရကၤန့ၣ် ဆှၢလီၤဝဲဒၣ် အစစ်သင်္ဘောမးနီၤ, ပကတဲလၢအကဘီဒုးသုးန့ၣ် အဘ့ၣ် 20 ဘျဲၣ်, နမ့ၢ်လဲၤကွၢ်လၢ Reuters တၢ်ကစီၣ်န့ၣ် ပာ်ဖျါစ့ၢ်ကီးလီၤ. အဘ့ၣ် 20 ဘျဲၣ် လၢကလဲၤကဝီၤဝဲဒၣ် Iran အဂီၢ်န့ၣ်လီၤ. ဘၣ်ဆၣ်ဒီး Iran ခီဒီး ပှၤတနီၤနီၤတဲဒၣ်လၢ ပကတဲလဲၣ် Russia ဟ့ၣ်အီၤတၢ်စုကဝဲၤဒီးကပၤ, ဒီးဒ်န့ၣ်အသိးဒီး တရူးကဟ့ၣ်အီၤဒီးတၢ်စုကဝဲၤဒီးကပၤန့ၣ် ဒ်န့ၣ်အိၣ်, ဘၣ်ဆၣ်သနာ်က့န့ၣ် တၢ်ဂီၤတၢ်ဖီၣ်လၢဖျါထီၣ်လီၤတံၢ်လီၤဆဲးအီၤန့ၣ် ပကတဲလီၤတံၢ်လီၤဆဲးအီၤန့ၣ် တအိၣ်စ့ၢ်ကီးဘၣ်. ဘၣ်ဆၣ်နာ်ထဲတမံၤဃီန့ၣ် မ့မ့ၢ်လၢ စစ်သင်္ဘော ပကတဲလၢ ပှၤလၢဟဲဟ့ၣ်တၢ်သိၣ်လိလၢဘၣ်ဃးလၢသုးမုၢ်သံၣ်ဘိန့ၣ် လၢ အဝဲပကတဲလဲၣ်န့ၣ် တရူးလဲၤဟ့ၣ်ဝဲဒၣ်လၢ Iran ဒီး အဝဲအိၣ်စ့ၢ်ကီးန့ၣ်လီၤ. ဒီးပကွၢ်က့ၤလၢအဝဲ Russia န့ၣ် ယူၤဝဲဒၣ်ကီၢ်ပယီၤတက့ၢ်စ့ၢ်ကီးလီၤ. အဝဲဆှၢဝဲဒၣ်အပှၤလၢဟဲသိၣ်လိဝဲဒၣ် ပကတဲလဲၣ် ဟဲသိၣ်လိဝဲဒၣ် ပယီၤ ဘၣ်ဃးလၢတဲယ့ခဲယ့ ဘၣ်ဃးလၢတၢ်ဒုးတၢ်ယၤအဂ့ၢ်အကျိၤသ့ၣ်တဖၣ်န့ၣ် ပှၤကိးဂၤဒဲး ယဆိကမိၣ်သးထံၣ်ဝဲလီၤမးနီၤ. အဃိသတးဒီး အဝဲန့ၣ်န့ၣ်မ့ၢ်ဝဲဒၣ် ထံဒိၣ်ကီၢ်လဲၢ်အတၢ်ဟူးတၢ်ဂဲၤ ထံဒိၣ်ကီၢ်လဲၢ်အတၢ်ဒုးတၢ်ယၤလီၤ. မ့ၢ်ပတၢ်ဒုး ထံဒိၣ်ကီၢ်လဲၢ်သ့ၣ်တဖၣ်မ့ၢ်တီၢ်လိာ်အသးန့ၣ် တီၢ်ဝဲဒၣ်လၢခံခိၣ်လီၤ. မ့ၢ်ပှၤကညီဒီးပယီၤန့ၣ် တီၢ်ဝဲဒၣ်လၢတကံၢ်ပူၤယၤမ့ၢ် တီၢ်ဝဲဒၣ်လၢပကတဲ တပိာ်ဘိအဒါတဆါဒ်တမံၤအမီၢ်ဆါမး, နကဟီဒီးသံတန့ၢ်ညီဘၣ်, ဒီး ဆါဒ်ဆါ နသံတန့ၢ်ဘၣ်. မ့မ့ၢ်လၢထံကီၢ်ဂၤဒီး တီၢ်လၢခံခိၣ်ဒီး သုတဘၣ်တဂၤတဂ့ၤ တုၤလၢဘၣ်တဂၤဘျီဒီး အဝဲန့ၣ်လီၤပံာ်လီၤဖိလိလီၤကရၢကၠီလီၤ. အဃိသတးဒီး တနံၤညါအံၤ တဟါညါအံၤ တဂီၤညါအံၤဒီး ဆိကမိၣ်သး တဲဘၣ်စၢၤပှဲၤနံၤ, မ်သုကအိၣ်ဆူၣ်အိၣ်ချ့, ဘၣ်မုာ်သးဖှံ, သုကပူၤဖျဲးဒီးတၢ်ကီတၢ်ခဲ, တၢ်ကိၢ်တၢ်ဂီၤ, သုကနၢၤဒုၣ်နၢၤဒါ, သုကမၤထီၣ်အီၣ်ထီၣ်, သုကဂ့ၤဖိဂ့ၤလံၤ, ဒီးသုကပှဲၤဂံၢ်ပှဲၤဘါ, ကိးနီၢ်ဂၤဒဲး, တုၤလၢသုဖိသုလံၤ သုဖိသုဝါ သုဖိသုမါ သုမိၢ်သုပၢ် ကိးဂၤဒဲးကအိၣ်ဆူၣ်အိၣ်ချ့န့ၣ်မ့ၢ်ဒၣ် တၢ်မုၢ်လၢ်န့ၣ်လီၤ. တၢ်ဘျုး.